ဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်, တဟါညါအံၤ ယအဲၣ်ဒိးကတိၤလီၤစ့ၢ်ကီးကစၢ်ယွၤကလုၢ်ကထါတစဲးစ့ၢ်ကီးလီၤ. ကစၢ်ယွၤကလုၢ်ကထါလၢယဖးဒီးယနၢ်ပၢၢ်အံၤ, ပကတိၤကစၢ်ယွၤကလုၢ်ကထါ ပကဘၣ်ကတိၤလီၤဒ်သိးလံာ်စီဆှံတၢ်ကွဲးတၢ်မ့ၢ်တၢ်တီလီၤ. ပမ့ၢ်ကတိၤတၢ်လၢပနီၢ်ကစၢ်ဒၣ်ဝဲ ပသးပူၤတၢ်ဆိကမိၣ်ထီၣ်န့ၣ် ပကဘၣ်တၢ်စံၣ်ညီၣ် ပကဘၣ်ထးခိၣ်ဂီၤလီၤ. ဒီပုၢ်ဝဲၢ်, 1 တံၤမသ့း ခိၣ် 4 အဆၢဖိ 2, ပှၤလၢအကတိၤတၢ်ကဘျံးကဘျၣ် လၢတၢ်လီၢ်တၢ်ဝ့ၤအပူၤ အိၣ်ဒီးအသးဒၣ်ဝဲလၢအသ့ၣ်ညါဒၣ်တၢ်န့ၣ် ဘၣ်ထးခိၣ်ဂီၤလီၤ. အဃိန့ၣ်မ့ၢ်တၢ်လၢလီၤပျံၤလီၤ. စံးထီၣ်ပတြၢၤခိၣ် 120 ဆၢဖိ 2, ယွၤဒုးပူၤဖျဲးယသးထးခိၣ်ကဘျံးဘျၣ်ဒီးပျံၤလီၤတက့ၢ်. ဒီးတဟါညါအံၤ ယအဲၣ်ဒိးကတိၤလီၤကစၢ်ယွၤကလုၢ်ကထါန့ၣ် ယတၢ်ဂ့ၢ်ခိၣ်တီန့ၣ်မ့ၢ်ဝဲ, ယွၤတအဲၣ်ပှၤဟီၣ်ခိၣ်ဖိကိးဂၤဒဲးဘၣ်. ကစၢ်ယွၤတအဲၣ်ပှၤဟီၣ်ခိၣ်ဖိကိးဂၤဒဲးဘၣ် ဒီပုၢ်ဝဲၢ်သ့ၣ်. ဘၣ်မတၤဒ်လၢယအဲၣ်ဒိးကတိၤလီၤကစၢ်ယွၤကလုၢ်ကထါ လၢယပာ်လီၤတၢ်ဂ့ၢ်ခိၣ်တီလၢကစၢ်ယွၤတအဲၣ်ပှၤဟီၣ်ခိၣ်ဖိကိးဂၤဒဲးဘၣ်လဲၣ်န့ၣ် တဘျီယလဲၤဘါတၢ်လၢတရီတဖျၢၣ်အပူၤ, သရၣ်တမှံၤတဂၤဟဲ, ဒီးသိၣ်လိတၢ်ဒီးစံးဝဲဒၣ်, ကစၢ်ယွၤန့ၣ်အဲၣ်ပှၤဟီၣ်ခိၣ်ဖိကိးဂၤဒဲးလီၤ. ပှၤဟုၣ်တၢ်မ့ၢ်ဂ့ၤ, ပှၤတမျးတၢ်မ့ၢ်ဂ့ၤ, ပှၤမၤသံတၢ်မ့ၢ်ဂ့ၤ, ကစၢ်ယွၤအဲၣ်ကိးဂၤဒဲးလီၤ. ဒီးယဖးကစၢ်ယွၤကလုၢ်ကထါန့ၣ် ယထံၣ်လၢကစၢ်ယွၤတအဲၣ်ပှၤဟီၣ်ခိၣ်ဖိကိးဂၤဒဲးဘၣ်. ဒီးတဟါညါအံၤ ယအဲၣ်ဒိးဒုးသ့ၣ်ညါလီၤက့ၤ ယွၤအပှၤဂီၢ်မုၢ်သ့ၣ်တဖၣ်လၢကစၢ်ယွၤတအဲၣ်ပှၤဟီၣ်ခိၣ်ဖိကိးဂၤဒဲးဘၣ်န့ၣ်လီၤ. ယိၤဟၣ်ခိၣ် 3 ဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤဟ့ၣ်လီၤဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. လံာ်စီဆှံတဆၢအံၤတပာ်ဖျါန့ၢ်ပှၤလၢကစၢ်ယွၤအဲၣ်ပှၤဟီၣ်ခိၣ်ဖိကိးဂၤဒဲးဘၣ်. လံာ်စီဆှံတဆၢအံၤပာ်ဖျါန့ၢ်ပှၤလၢ ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူယိာ်လီၤ. နမ့ၢ်စူၢ်က့ၤနာ်က့ၤအီၤလံဘၣ်ဆၣ် နမ့ၢ်ဟးဂီၤဖဲတၢ်ဘၢၣ်စၢၤန့ၣ် နန့ၢ်ဘၣ်တၢ်မူထူယိာ်လ့ၤတက့ၤတသ့ဘၣ်ဒီပုၢ်ဝဲၢ်. ကစၢ်ယွၤတအဲၣ်ပှၤကိးဂၤဒဲးဘၣ်. အဲၣ်ပှၤလၢအနာ်အီၤစူၢ်က့ၤနာ်က့ၤအီၤ တုၤအကတၢၢ်တဖၣ်လီၤ. ကန့ၢ်ဘၣ်တၢ်မူထူယိာ်လီၤ. 2 မိၤၡ့ခိၣ် 4 အဆၢဖိ 21 န့ၣ် ယွၤဒုးဆူၣ်ထီၣ်ဖၤရိၤအသး. ကစၢ်ယွၤဒုးဆူၣ်ထီၣ်ဖၤရိၤအသး ဒီပုၢ်ဝဲၢ်သ့ၣ်. ဖဲကစၢ်ယွၤမၢလီၤစီၤမိၤၡ့ လဲၤထုးထီၣ်ပှၤအံၣ်စရ့လးဖိလၢကီၢ်အဲၤကူပတူးအဆၢကတီၢ်န့ၣ် ကစၢ်ယွၤမၤတၢ်လီၤလးဒီးပှၤအဲၤကူပတူးဖိသ့ၣ်တဖၣ်လၢအမ့ၢ်ဖၤရိၤ, စီၤပၤဖၤရိၤ, တဘျီဝံၤတဘျီ တဘျီဝံၤတဘျီ တဘျီတဘျီ စီၤပၤဖၤရိၤအသးလီၤကပၢၤ အသးလီၤကၢ်ဝဲ, ဒီးဖဲန့ၣ်အဝဲပျၢ်လီၤဝဲဒၣ်ပှၤအံၣ်စရ့လးဖိန့ၣ်လီၤ. ဒီးဖဲန့ၣ် ပှၤအံၣ်စရ့လးဖိဟးထီၣ်ဝဲလၢကီၢ်အဲၤကူပတူးလၢတၢ်ကဲကုၢ်လီၢ် အဝဲသ့ၣ်လဲၤတၢ်လီၤ. ဖဲလဲၤလဲၤတၢ်အဖၢမုၢ်န့ၣ် ကစၢ်ယွၤအိၣ်လၢမူခိၣ်ဒီးထံၣ်ဝဲဒၣ် စီၤပၤဖၤရိၤအသးလီၤကပၢၤလံ. အဝဲပျၢ်ထီၣ်ပှၤအံၣ်စရ့လးဖိလံ. ဒ်သိးဒီးဖၤရိၤအသုးမုၢ်သံၣ်ဘိကလီၤအုးသံဆူပီၣ်လဲၣ်ဂီၤပူၤအဂီၢ်, ကစၢ်ယွၤဒုးဆူၣ်ထီၣ်က့ၤဖၤရိၤအသး ဖဲန့ၣ်ဒီးဖၤရိၤအသးဒိၣ်ထီၣ် အသးဆူၣ်ထီၣ်ဒီး မၢထီၣ်ဝဲအသုးမုၢ်သံၣ်ဘိသ့ၣ်တဖၣ်လူၤပှၤအံၣ်စရ့လးဖိလီၤ. ဒီးဖဲန့ၣ် လူၤဝဲလီၤ. လူၤဝဲတုၤလၢပီၣ်လဲၣ်ဂီၤအပူၤန့ၣ် မၤဝဲဒ်လဲၣ်. ကစၢ်ယွၤဆှၢခီဖျိဝဲပှၤအံၣ်စရ့လးဖိသ့ၣ်တဖၣ်ဆူပီၣ်လဲၣ်ဝၢ်ဘးခီ, ဒီးဒုးလီၤအုးသံဝဲဒၣ်ဖၤရိၤသုးမုၢ်သံၣ်ဘိဖဲပီၣ်လဲၣ်ဂီၤအပူၤန့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢ ကစၢ်ယွၤအဲၣ်ဘၣ်ပှၤအံၣ်စရ့လးဖိ, ဒီးဒုးလီၤအုးသံဝဲဒၣ်ဖၤရိၤသုးမုၢ်သံၣ်ဘိန့ၣ်လီၤ. တအဲၣ်ဝဲပှၤကိးဂၤဒဲးဘၣ်. ခီဖျိလၢ ဖၤရိၤဒီးအသုးမုၢ်သံၣ်ဘိသ့ၣ်တဖၣ် တမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤဘၣ်. တမ့ၢ်ပှၤလၢအဘူၣ်ထီၣ်ဘါထီၣ်ယွၤဘၣ်အဃိ ကစၢ်ယွၤတအဲၣ်အီၤဘၣ်. နမ့ၢ်အဲၣ်ယွၤမးဒီးကစၢ်ယွၤကအဲၣ်နၤလီၤ. ကတိၤဒိခိၣ် 8 အဆၢဖိ 17 န့ၣ် စံးဝဲဒၣ်ဒ်လဲၣ်, ယအဲၣ်ပှၤလၢအအဲၣ်ယၤလီၤ. ပှၤလၢအဃုယၤလၢဂီၤဂီၤန့ၣ် ကထံၣ်န့ၢ်ဘၣ်ယၤလီၤ. လံာ်စီဆှံတဆၢအံၤတဲဝဲဒၣ်, နမ့ၢ်အဲၣ်ကစၢ်ယွၤမးဒီးကစၢ်ယွၤကအဲၣ်နၤလီၤ. နမ့ၢ်တအဲၣ်ကစၢ်ယွၤ ကစၢ်ယွၤတအဲၣ်နၤဘၣ်. ဒီပုၢ်ဝဲၢ်သ့ၣ်ဧၢ, အဃိသတးဒီး နမ့ၢ်ပာ်တ့ၢ်ယွၤဒီး ကစၢ်ယွၤကပာ်တ့ၢ်ဝဲဒၣ်နၤန့ၣ်လီၤ. နမ့ၢ်ဃုယွၤမးဒီး နကထံၣ်န့ၢ်ဘၣ်ယွၤလီၤ. နမ့မ့ၢ်ပှၤလၢလူၤသးမၤတၢ်, လူၤတၢ်မုာ်တၢ်ပျီၢ်, ဟုၣ်တၢ်တမျးတၢ် မၤသံတၢ် အဲၣ်ဘၢမါအဲၣ်ဘၢဝၤဒီး နန့ၢ်သါယွၤအဘီမုၢ်တသ့ဘၣ်. ကစၢ်ယွၤတအဲၣ်နၤဘၣ်. လၢကစၢ်ယွၤအဘီမုၢ်ပူၤန့ၣ် တၢ်ဟုၣ်တၢ်ဘျၣ်တၢ်တမျူးတမျၢ်တအိၣ်ဘၣ်ဘၣ် ဒီပုၢ်ဝဲၢ်သ့ၣ်. နမ့မ့ၢ်ပှၤလၢအဟုၣ်တၢ်တမျးတၢ်န့ၣ် ကစၢ်ယွၤတတူၢ်လိာ်နၤလၢအဘီမုၢ်ပူၤဘၣ်. ကစၢ်ယွၤတဲဘၣ်ဝံယံးရမံယၤဒ်လဲၣ်. ဝံယံးရမံယၤခိၣ် 7 အဆၢဖိ 16, ဒီးနဲဒၣ်အံၤဘါထုကဖၣ်န့ၢ်တၢ်လၢပှၤဂီၢ်မုၢ်အဂီၢ်တဂ့ၤ, ဒီးထုးထီၣ်တၢ်ကိးပသူထီၣ်တၢ်ထုကဖၣ်လၢအဂီၢ်တဂ့ၤ, ဒီးဃ့ကညးတၢ်လၢအဂီၢ်တဂ့ၤ. အဂ့ၢ်ဒ်အံၤ, ယတဒိကနၣ်ဘၣ်နကလုၢ်ဘၣ်. ကစၢ်ယွၤတဒိကနၣ်ဝံယံးရမံယၤကလုၢ်ဘၣ်. နမ့မ့ၢ်ပှၤလၢဃ့ဘါထုကဖၣ်န့ၣ်လၢပှၤအၢပှၤသီပှၤခဲလၢာ်အဂီၢ်န့ၣ် ကစၢ်ယွၤတဒိကနၣ်နကလုၢ်ဘၣ်. နကဘၣ်ထုကဖၣ်န့ၢ်တၢ်လၢ ကစၢ်ယွၤအခ့အပှၤအဂီၢ်, ပှၤဘၣ်နးဘၣ်ဖှီၣ် မုၣ်ကမဲဖိဃဲ ပှၤသၣ်ဝံၤလီၤဒိအဂီၢ် ကစၢ်ယွၤကစံးဆၢနၤ, ကစၢ်ယွၤကဒိကနၣ်နကလုၢ်လီၤ. ဒီပုၢ်ဝဲၢ်ဧၢ, အဃိသတးဒီး ဝံယၡါယၤအခိၣ် 2 အဆၢဖိ 22 န့ၣ် စံးဘၣ်ပှၤဒ်လဲၣ်. သန့ၤနသးလၢပှၤကညီလၢအသးအိၣ်ဝဲလၢအနါဒဲပူၤပူၤန့ၣ်တဂ့ၤ. အဂ့ၢ်ဒ်အံၤ, ပကပာ်အီၤလၢမနုၤတမံၤလဲၣ်. သန့ၤနသးလၢ ပှၤကညီလၢအသးအိၣ်ဝဲလၢအနါဒဲပူၤန့ၣ်တဂ့ၤ. အဂ့ၢ်ဒ်အံၤ, ပကပာ်အီၤလၢမနုၤတမံၤလဲၣ်. ပှၤကညီဒ်သိးနၤနၤယၤယၤ ပကသန့ၤပသးလၢအီၤန့ၣ် ကစၢ်ယွၤတဘၣ်ဝဲသးဘၣ်. လံာ်စီဆှံတဲဘၣ်ပှၤ တၢ်သန့ၤပသးလၢယွၤန့ၣ် ဂ့ၤန့ၢ်ဒံးတၢ်သန့ၤပသးလၢ ပှၤကညီတက့ၢ်လီၤ. ပဝဲပှၤဟီၣ်ခိၣ်ဖိ ပမ့ၢ်ပှၤတလၢတပှဲၤဘၣ်. ပမ့ၢ်သန့ၤပသးဒ်ပှၤလၢတလၢတပှဲၤဘၣ် ဒ်သိးနၤနၤယၤယၤအသိး, တၢ်ကမၤအသးဒီးပှၤဒ်လဲၣ်. ကဆှၢကမၣ်ပှၤလီၤ. ကဆှၢကမၣ်ပှၤလီၤ. ဒီပုၢ်ဝဲၢ်သ့ၣ်, ပဘၣ်သန့ၤပသးလၢပှၤလၢအလၢပှဲၤတဂၤလၢအမ့ၢ်ကစၢ်ယွၤမးဒီး ပကက့ၤဆ့ၣ်နီၤဘၣ်လၢကစၢ်ယွၤအလီၢ် အခီၣ်ထံးမဲာ်ညါန့ၣ်လီၤ. မးသဲအခိၣ် 15 အဆၢဖိ 14 န့ၣ်စံးဝဲဒၣ်, ကအိၣ်ဒၣ်ဝဲတက့ၢ်, မ့ၢ်ပှၤမဲာ်ဘျီၣ် ဒုးနဲၣ်ကျဲလၢပှၤမဲာ်ဘျီၣ်လီၤ. ဒီးပှၤမဲာ်ဘျီၣ်မ့ၢ်ဒုးနဲၣ်ကျဲလၢပှၤမဲာ်ဘျီၣ်ဒီး ကလီၤတဲာ်လၢတၢ်ပူၤခံဂၤလၢာ်လီၤ. ကစၢ်ယွၤတဲဒၣ်ကအိၣ်ဒၣ်ဝဲ, ပှၤမဲာ်ဘျီၣ်မ့ၢ်ဒုးနဲၣ်ကျဲလၢပှၤမဲာ်ဘျီၣ်ဒီး ကလီၤတဲာ်လၢတၢ်ပူၤခံဂၤလၢာ်လီၤ. ဒီပုၢ်ဝဲၢ်သ့ၣ်ဧၢ, ပဝဲ ပမဲာ်ချံတထံၣ်တၢ်ဘၣ်, ပကဘၣ်မၢပှၤလၢအမဲာ်ချံထံၣ်တၢ်တဂၤဆှၢပှၤလီၤ. ပကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်, ယမ့ၢ်ကျဲဒီးတၢ်မ့ၢ်တၢ်တီအတၢ်မူလီၤ. ဒ်သိးပကတုၤလၢကစၢ်ယွၤအခီၣ်ထံးမဲာ်ညါ ပဘၣ်ပျဲကစၢ်ယ့ၣ်ၡူးခရံာ်ဆှၢပှၤလီၤ. ဒီပုၢ်ဝဲၢ်သ့ၣ်ဧၢ, ကစၢ်ယ့ၣ်ၡူးခရံာ်မၤတၢ်ဒ်အပၢ်မၢလီၤအသိး, မၤဒ်အပၢ်မၤဝဲအသိးဒီး မုၢ်နံၤခံကတၢၢ်ကစၢ်ယ့ၣ်ၡူးခရံာ်က့ၤထီၣ်ဆ့ၣ်နီၤဘၣ်လၢ ပၢ်ယွၤအစုထွဲန့ၣ်လီၤ. အဃိသတးဒီးနၤနၤယၤယၤ ပကဘၣ်ပျဲကစၢ်ယ့ၣ်ၡူးခရံာ်ဆှၢပှၤ, ဒ်သိးပကက့ၤအိၣ်ဘၣ်ဒီးပၢ်လၢကစၢ်ယွၤအခီၣ်ထံးမဲာ်ညါအဂီၢ်န့ၣ် ပကဘၣ်ကွၢ်လိဖိခွါကစၢ်ယ့ၣ်ၡူးခရံာ်ဆှၢပှၤလီၤ. ပမဲာ်တထံၣ်ဘၣ်လံ, ပမ့ၢ်မၢဒီးပှၤမဲာ်ဘျီၣ်ဒ်သိးပှၤတဂၤဆှၢပှၤဒီး ပကလီၤတဲာ်လၢတၢ်ပူၤခံဂၤလၢာ်လီၤ. အဃိသတးဒီး လီၣ်ဖျါခိၣ် 3 ဆၢဖိ 18, ဒ်သိးနမဲာ်ကထံၣ်ထီၣ်က့ၤတၢ်န့ၣ် ဖှူနမဲာ်လၢကသံၣ်မဲာ်ဆါတက့ၢ်. ကသံၣ်မဲာ်ဆါ လၢအမ့ၢ်လံာ်စီဆှံကစၢ်ယွၤအကလုၢ်ကထါ ပဘၣ်ဖှူလၢပမဲာ် ကိးမုၢ်ဆ့ၣ်ဂီၤဟါမးဒီး ပကထံၣ်ထီၣ်က့ၤတၢ်မ့ၢ်တၢ်တီလီၤ. ပမ့ၢ်တဖှူပမဲာ်လၢကသံၣ်မဲာ်ဆါလၢအမ့ၢ်ကစၢ်ယွၤကလုၢ်ကထါဝဲဘၣ်န့ၣ် ပထံၣ်တၢ်တသ့ဘၣ်. ဒီပုၢ်ဝဲၢ်သ့ၣ်ဧၢ, ပမ့ၢ်ဟးဖှူလၢကသံၣ်ဂုၤဂၤန့ၣ် ပထံၣ်တၢ်တသ့ဘၣ်. တဘျီယသ့ၣ်နီၣ်ထီၣ်က့ၤ ဖဲယတဲတၢ်အခါ ယသ့ၣ်နီၣ်ထီၣ်မးလၢယအိၣ်ဒဲကဝီၤပူၤ လၢနိၣ်ဖိဒဲကဝီၤလၢညါအခါန့ၣ် တၢ်တနံၣ်န့ၣ် ပှၤမဲာ်ဆါ ပှၤအါဂၤမဲာ်ဆါ ယဲဒၣ်ယမဲာ်ဘၣ်ဆါစ့ၢ်ကီးလီၤ. ဒီးဖဲန့ၣ် ပှၤအါဂၤအမဲာ်ချံန့ၣ် ကၠီၤဒီးပှၤနုၢ်ထံ ဘၣ်တနီၤနီၤ ဘၣ်တနီၤနီၤပှ့ၤန့ၢ်ဝဲကသံၣ်ကၠီၤမဲာ်ဒီးကၠီၤဝဲလၢ ကသံၣ်ကၠီၤမဲာ်လီၤ. မ့မ့ၢ်ယဲယတကိးတဂၤတဲဘၣ်ယၤ မၤန့ၢ်ကသံၣ်ဖူလၢနစုနၢခိၣ်ထီၣ်ဒုးလီၤ နမဲာ်ချံပူၤ တခီတက့ၢ် ကကိးအူန့ၢ်နၤကယီကယီဒီးကလီၤဝါလၢအဆိအချ့လီၤ. ဒီးယၤအံၤ လၢညါလံၤယမ့ၢ်ပှၤလၢအသးဆး ယမၤန့ၢ်ကသံၣ်ဖူန့ၣ် တလိၣ်တလိၣ်ဖးဒိၣ်လီၤ. ယမၤထီၣ်ယမဲာ်ချံဘ့ၣ်ယၤ ယသ့ၣ်လီၤလၢယမဲာ်ချံပူၤ တခီတလိၣ် ဒီးဖဲန့ၣ်ယမဲာ်ချံန့ၣ် ယကွၢ်တၢ်တဖျါလၢၤဘၣ်. ယတထံၣ်တၢ်လၢၤဘၣ် ဖးယံာ်ညါ ကလိလိယကၠီၣ်လီၤက့ၤကဘူၣ်န့ၣ် ဘၣ်ဖးယံာ်ညါလီၤ. အဃိသတးဒီး ဒီပုၢ်ဝဲၢ်သ့ၣ် လံာ်စီဆှံတဲဘၣ်ပှၤ ပကဘၣ်ဖှူလၢမဲာ် ကသံၣ်မဲာ်ဆါလီၤ. ပမဲာ်ချံမ့ၢ်ဆါန့ၣ် ပမဲာ်ချံမ့ၢ်တထံၣ်တၢ်ဘၣ်. ယဲယလဲၤဖှူလၢကသံၣ်ဖူ တမ့ၢ်ကသံၣ်မဲာ်ဆါဒီး ယမဲာ်ချံ တထံၣ်ဝဲတၢ်ဘၣ်ဖးယံာ်ညါလီၤ. အဃိန့ၣ် ပကဘၣ်ဒိကနၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ပမ့ၢ်ဒိကနၣ်ပှၤလၢပဃၢၤတဂၤကလုၢ်န့ၣ် တၢ်ကမၤအသးဒီးပှၤဒ်လဲၣ်. ဒီပုၢ်ဝဲၢ်သ့ၣ်ဧၢ, ဝံယၡါယၤခိၣ် 3 ဆၢဖိ 12, ယပှၤဂီၢ်မုၢ်အံၤ အပှၤလၢမၤအီၤန့ၣ် မ့ၢ်ဖိဒံဖိသၣ်လၢပိာ်မုၣ်ပိာ်မၢၤပၢအီၤလီၤ. ယပှၤဂီၢ်မုၢ်ဧၢ, ပှၤလၢအဆှၢနၤတဖၣ်န့ၣ် ဒုးဟးဖျိးနၤ, ဒီးယူၢ်လီၤကွံာ်နလဲၤတၢ်အကျဲလီၤ. ကစၢ်ယွၤအပှၤဂီၢ်မုၢ်အလဲၤတၢ် ကစၢ်ဝဲဘၣ်လီၤ. ပှၤဒုးဟးဖျိးအဃိသတးဒီး ပှၤယူၢ်လီၤကွံာ်အလဲၤတၢ်အကျဲလီၤ. ယဲယနီၢ်ကစၢ်ဒၣ်ယဲ ပှၤယူၢ်လီၤယလဲၤတၢ်အကျဲ, ပှၤဆှၢကမၣ်ယၤလီၤ. ဘၣ်ဆၣ်ခီဖျိလၢယဖးကစၢ်ယွၤကလုၢ်ကထါအဃိသတးဒီး ယတလဲၤပိာ်ကမၣ်ဘၣ်ပှၤခံဘၣ်. ယနာ်ဒံးကစၢ်ယွၤကလုၢ်ကထါတဲယၤလီၤ. လၢယအိၣ်ယတဝီလၢညါအခါ ယတၢ်အိၣ်ဖှိၣ်သရၣ်န့ၣ် လၢယနီၢ်ဆံးဆံး လါ December တဘ့ၣ် အဝဲစံၣ်တဲၤတဲလီၤတၢ်ဒီးစံးဝဲဒၣ်, ယွၤအဲၣ်ပှၤဟီၣ်ခိၣ်ဖိ တုၤဟ့ၣ်လီၤဖိခွါအိၣ်တဂၤဃီ, ကစၢ်ယွၤအဲၣ်ပှၤလီၤ. ဟ့ၣ်လီၤပှၤဖိခွါ ပကစၢ်ယ့ၣ်ၡူးခရံာ်, ပကဘၣ်စူၢ်က့ၤနာ်က့ၤပကစၢ်ယ့ၣ်ၡူးခရံာ်လီၤ. ဒီးလၢခံဒီးဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါလိၤ လၢကစၢ်ယ့ၣ်ၡူးခရံာ်အတၢ်သံတဘျီအံၤဒီး ကစၢ်ယွၤမၤမူထီၣ်က့ၤအီၤလီၤ. ယတၢ်အိၣ်ဖှိၣ်သရၣ်ထီဘိန့ၣ် စံၣ်တဲၤတဲလီၤတၢ်စံးဝဲဒၣ်ဒ်န့ၣ်လီၤ. တုၤဖဲယဟဲတုၤဖဲကီၢ်အမဲရကၤတဘျီ ပှၤအါဂၤတဲယၤလၢ ကစၢ်ယ့ၣ်ၡူးခရံာ်မ့ၢ်ကစၢ်ယွၤလီၤ. ကစၢ်ယွၤဟဲလီၤအိၣ်ဖျဲၣ်လီၤလၢဟီၣ်ခိၣ်ချၢ တူၢ်သံအသးလၢပဂီၢ်လီၤ. ပှၤဒ်န့ၣ်တဲယၤလီၤ. ဘၣ်ဆၣ်သနာ်က့ယၤန့ၣ် ယတအၢၣ်လီၤတူၢ်လိာ်ဘၣ်. ယဖးကစၢ်ယွၤကလုၢ်ကထါလီၤ. ယနာ်ဒ်ကစၢ်ယွၤကလုၢ်ကထါတဲဘၣ်ယၤအသိးလီၤ. အဃိသတးဒီး ဒီပုၢ်ဝဲၢ်သ့ၣ်, ပကဘၣ်ကွၢ်ထံကွၢ်ဆးကစၢ်ယွၤကလုၢ်ကထါ တၢ်မ့ၢ်တၢ်တီ လံာ်စီဆှံဝဲန့ၣ်လီၤ. မးသဲအခိၣ် 11 အဆၢဖိ 15, ပှၤလၢအအိၣ်ဒီးအနၢ်န့ၣ် မ်နၢ်ဟူတၢ်တက့ၢ်. ပအိၣ်ဒီးပနၢ်န့ၣ် ပကဘၣ်နၢ်ဟူတၢ်, ပအိၣ်ဒီးပမဲာ်ချံပကဘၣ်ထံၣ်တၢ်, ပအိၣ်ဒီးပသးန့ၣ် ပကဘၣ်သ့ၣ်ညါတၢ်, ကစၢ်ယွၤဟ့ၣ်ပှၤသးလၢအသ့ၣ်ညါတၢ်လီၤ ဒီပုၢ်ဝဲၢ်သ့ၣ်ဧၢ. အဃိသတးဒီး ပကဘၣ်အိၣ်ဒီးပသးလၢအသ့ၣ်ညါတၢ်လီၤ. ဒီပုၢ်ဝဲၢ်သ့ၣ်, ကစၢ်ယွၤဟ့ၣ်ပှၤလၢနၢ်လၢပကဘၣ်နၢ်ဟူတၢ်လီၤ. ဖဲကစၢ်ယွၤကလုၢ်ကထါအံၤ ပမ့ၢ်ဖးအီၤဒီး ကစၢ်ယွၤကတိၤတၢ်ဒီးပှၤလီၤ. ကစၢ်ယွၤကတိၤတၢ်ဒီးပှၤလီၤ. ရိမ့ၤခိၣ် 9 ဆၢဖိ 15, အဂ့ၢ်ဒ်အံၤ, တၢ်စံးဘၣ်စီၤမိၤၡ့, ဖဲဒၣ်ယကသးကညီၤပှၤတဂၤန့ၣ် ယကသးကညီၤအီၤလီၤ. ဒီးဖဲဒၣ်ယကသးအိၣ်ပှၤတဂၤန့ၣ် ယကသးအိၣ်အီၤလီၤ. ရိမ့ၤခိၣ် 9 ဆၢဖိ 18, မၤသးဒ်န့ၣ်ဒီး သးကညီၤပှၤဖဲဒၣ်အသး, ဖဲဒၣ်အသးန့ၣ် မၤကိးပှၤအသးလီၤ. ဒီပုၢ်ဝဲၢ်သ့ၣ်, ကစၢ်ယွၤကလုၢ်ကထါတဲဘၣ်ပှၤလိၤလိၤလီၤ. ကစၢ်ယွၤအသးတအိၣ်ပှၤကိးဂၤဒဲးဘၣ်. ဖဲဒၣ်သးအိၣ်ပှၤတဂၤန့ၣ် သးအိၣ်ပှၤလီၤ. ဖဲဒၣ်မၤကိးပှၤအသးတဂၤန့ၣ် မၤကိးပှၤအသးလီၤ. ဒ်သိးကစၢ်ယွၤကသးကညီၤပှၤအဂီၢ်န့ၣ် ပကဘၣ်ဖးကစၢ်ယွၤကလုၢ်ကထါ, ဃ့ဘါထုကဖၣ်လၢကစၢ်ယွၤ, ဒ်သိးကစၢ်ယွၤက ပျဲသးစီဆှံဒုးသ့ၣ်ညါနၢ်ပၢၢ်ပှၤ, ဒီးဃ့တၢ်သးကညီၤလၢကစၢ်ယွၤဒီး ကစၢ်ယွၤကသးကညီၤပှၤ ကမၤစၢၤပှၤလီၤ. ပမ့ၢ်ပာ်ဒိၣ်ပသး, ပမ့ၢ်ပာ်ဆူၣ်ပသးဒီး ပမ့ၢ်ကတိၤကစၢ်ယွၤကလုၢ်ကထါ ဒ်သိးပကနီၢ်ကစၢ်ဒၣ်ပတၢ်ဆိကမိၣ်ထီၣ် ပသးတၢ်ထံၣ်, ပမ့ၢ်တဲဖဲပသးပတၢ်ထံၣ်ဒီး ပကဘၣ်ထးခိၣ်ဂီၤ, ပကဘၣ်တၢ်စံၣ်ညီၣ်လီၤ ဒီပုၢ်ဝဲၢ်သ့ၣ်ဧၢ. အဃိသတးဒီး ပကဘၣ်ဖးကစၢ်ယွၤကလုၢ်ကထါဒီး ပကဘၣ်နာ်ဒ်ကစၢ်ယွၤကလုၢ်ကထါတဲပှၤအသိးန့ၣ်လီၤ. အ့းဖ့းစူးခိၣ် 5 ဆၢဖိ 1, ကွၢ်လိယွၤဒ်ဖိသၣ်ဘိအသိးန့ၣ်တက့ၢ်. ကွၢ်လိယွၤဒ်အဖိသၣ်ဘိအသိးန့ၣ်တက့ၢ်. ကစၢ်ယ့ၣ်ၡူးခရံာ်မ့ၢ်ပှၤလၢအမၤလိတၢ်လၢကစၢ်ယွၤ, မ့ၢ်ပှၤလၢအကွၢ်လိတၢ်လၢယွၤအအိၣ်လီၤ. ဖဲကစၢ်ယွၤတ့လီၤပှၤကညီ, ကစၢ်ယ့ၣ်ၡူးခရံာ်တ့လီၤပှၤကညီလီၤ. ကစၢ်ယွၤတ့လီၤမူခိၣ်ဟီၣ်ခိၣ်, ကစၢ်ယ့ၣ်ၡူးခရံာ်တ့လီၤစ့ၢ်ကီးမူခိၣ်ဟီၣ်ခိၣ်လီၤ. ဖဲကစၢ်ယွၤမၤတၢ်တမံၤမံၤလၢ်လၢ်န့ၣ် ဒုးနဲၣ်ဝဲဒၣ်လၢအဖိခွါကစၢ်ယ့ၣ်ၡူးခရံာ်လီၤ. ဒ်ပၢ်တ့လီၤတၢ်အသိးန့ၣ် ဖိခွါမၤစ့ၢ်ကီးဝဲဒၣ်လီၤ. လူၤကၣ်ခိၣ် 5 ဆၢဖိ 32, တမ့ၢ်ယဟဲကိးက့ၤပှၤအတီအလိၤဘၣ်, မ့ၢ်ပှၤတၢ်ဒဲးဘးအဖိလၢတၢ်ပီၢ်ယၢ်လီၤအသးအဂ့ၢ်လီၤ. ကစၢ်ယ့ၣ်ၡူးခရံာ်ဟဲကိးက့ၤ ပှၤတၢ်ဒဲးဘးဖိဘၣ်ဆၣ်တကိးဂၤဒဲးဘၣ်, ဟဲကိးက့ၤပှၤတၢ်ဒဲးဘးဖိလၢအပီၢ်ယၢ်လီၤအသးလီၤ. ဒီပုၢ်ဝဲၢ်သ့ၣ်ဧၢ, နမ့ၢ်တပီၢ်ယၢ်လီၤက့ၤနသးဘၣ်ဒီး ကစၢ်ယ့ၣ်ၡူးခရံာ်တကိးက့ၤနၤဘၣ်. အဃိသတးဒီး နကဘၣ်မ့ၢ်ပှၤလၢပီၢ်ယၢ်လီၤက့ၤသးမးဒီး ကစၢ်ယ့ၣ်ၡူးခရံာ် ကအုၣ်က့ၤခီၣ်က့ၤနၤလီၤ. နကဘၣ်ဆိကမိၣ်ဒိၣ်လီၤနသးလၢ ပတပီၢ်ယၢ်လီၤသးဒီးဘၣ်နာ်က့ ကစၢ်ယွၤအဲၣ်ပှၤကိးဂၤဒဲးလီၤမ့ၢ် ဒ်န့ၣ်အသိးတက့ၢ်. ဒီပုၢ်ဝဲၢ်သ့ၣ်ဧၢ, ယိၤဟၣ်ခိၣ် 17 ဒီတဆၢဒိၣ်န့ၣ် အိၣ်ဝဲ 26 ဆၢ ဒီပုၢ်ဝဲၢ်, အဝဲန့ၣ် ပကစၢ်ယ့ၣ်ၡူးခရံာ်ဃ့ဘါထုကဖၣ်တၢ်န့ၣ်လၢအပျဲၢ်အဘီၣ်အဂီၢ် ဒီတဆၢဒိၣ်ညါလီၤ. ဘၣ်ဆၣ်ယရိးတဘၣ်ဘၣ်, ယကရိးပၠးသုဖဲအဆၢဒိၣ် 17 အဆၢဖိ 9 ထဲတဆၢလီၤ. ယဃ့တၢ်လၢအဂီၢ်လီၤ. ယတဃ့ဘၣ်တၢ်လၢဟီၣ်ခိၣ်အဂီၢ်ဘၣ်, မ့ၢ်လၢပှၤလၢနဟ့ၣ်လီၤယၤတဖၣ်အဂီၢ်လီၤ. ကစၢ်ယ့ၣ်ၡူးခရံာ်တဃ့န့ၢ်တၢ်လၢပှၤအၢပှၤသီပှၤဟီၣ်ခိၣ်ဖိကိးဂၤဒဲးအဂီၢ်ဘၣ်. ဃ့ဘါထုကဖၣ်န့ၢ်တၢ်ဒီးအပျဲၢ်အဘီၣ်လၢပၢ်ဟ့ၣ်လီၤအီၤသ့ၣ်တဖၣ်အဂီၢ်လီၤ ဒီပုၢ်ဝဲၢ်သ့ၣ်ဧၢ. အဃိသတးဒီး ပကဘၣ်သ့ၣ်ညါ ကစၢ်ယ့ၣ်ၡူးခရံာ်နာ်က့တအဲၣ်ပှၤဟီၣ်ခိၣ်ဖိကိးဂၤဒဲးဘၣ်. ကစၢ်ယ့ၣ်ၡူးခရံာ်ဖဲအဒုၣ်တၢ်အီၣ်တၢ်အီ ဒီးလီၤဘှံးလီၤဘဲအဆၢကတီၢ်န့ၣ် မုၣ်ကီၤလံၢ်လဲၤလ့ပစီအီၤ, မုၣ်ကီၤလံၢ်စံးဘၣ်ဒ်လဲၣ်, နမ့မ့ၢ်ယွၤအဖိခွါဒီး ဒုးကဲထီၣ်လၢၢ်ဝဲအံၤလၢကိၣ်ဒီးအီၣ်တက့ၢ်. ဒီးဖဲန့ၣ် ကစၢ်ယ့ၣ်ၡူးခရံာ်တဲန့ၢ်မုၣ်ကီၤလံၢ်န့ၣ်ဒ်လဲၣ်. ကစၢ်ယ့ၣ်ၡူးခရံာ်တဃ့ဘါထုကဖၣ်န့ၢ်တၢ်လၢမုၣ်ကီၤလံၢ်တဂၤအံၤအဂီၢ်ဘၣ်. ကစၢ်ယ့ၣ်ၡူးခရံာ်တဲန့ၢ်မုၣ်ကီၤလံၢ်န့ၣ် လူၤကၣ်ခိၣ် 4 ဆၢဖိ 8, တၢ်ကွဲးအသး ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ် ဒီးနဘၣ်မၤထဲတၢ်ဒၣ်ဝဲအအိၣ်လီၤ. လံာ်စီဆှံတဆၢအံၤ ပှၤတနီၤနီၤထံၣ်ဝဲလၢကစၢ်ယ့ၣ်ၡူးခရံာ်ကိးအသးလၢ အမ့ၢ်ယွၤ မၢမုၣ်ကီၤလံၢ်ဘါထီၣ် ဘၣ်ဆၣ်တမ့ၢ်ဒ်လဲၣ်ဘၣ်. ကစၢ်ယွၤဒီးပှၤကညီအဘၢၣ်စၢၤန့ၣ် ကစၢ်ယ့ၣ်ၡူးခရံာ်မ့ၢ်ပှၤကဲခၢၣ်စးလီၤ. အဃိန့ၣ် ကစၢ်ယ့ၣ်ၡူးခရံာ်တဲန့ၢ်မုၣ်ကီၤလံၢ် ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ ဒီးနဘၣ်မၤတၢ်ထဲအတၢ်ဒၣ်ဝဲအအိၣ်လီၤ. ကစၢ်ယ့ၣ်ၡူးခရံာ်တတဲလီၤအသးလၢ ယမ့ၢ်ယွၤ နဘၣ်ဘါထီၣ်ယၤဘၣ်. အဃိသတးဒီး ကစၢ်ယ့ၣ်ၡူးခရံာ်တဃ့ဘါထုကဖၣ်န့ၢ်တၢ်လၢမုၣ်ကီၤလံၢ်အဂီၢ်ဘၣ်. အဃိန့ၣ် နၤနၤယၤယၤစ့ၢ်ကီး ဒီပုၢ်ဝဲၢ်သ့ၣ်ဧၢ, တၢ်လၢပှၤအၢပှၤသီ ပှၤဟုၣ်တၢ်တမျးတၢ် ပှၤမၤသံမၤဝီတၢ်န့ၣ် တမ့ၢ်ယွၤအဖိဘၣ်, မ့ၢ်မုၣ်ကီၤလံၢ်အဖိလီၤ. နမ့မ့ၢ်ယွၤအဖိခွါန့ၣ် နသုတဃ့ဘါထုကဖၣ်န့ၢ်တၢ်လၢမုၣ်ကီၤလံၢ်အဒံၣ်အဖိအဂီၢ်တဂ့ၤ. မုၣ်ကီၤလံၢ်ဒီးယွၤန့ၣ် မ့ၢ်ပှၤလၢထီဒုၣ်ထီဒါလီၤအသးလီၤ. နမ့ၢ်ဃ့ဘါထုကဖၣ်န့ၢ်တၢ်လၢမုၣ်ကီၤလံၢ်အဖိအဂီၢ်ဘၣ်ဆၣ်သနာ်က့ ကစၢ်ယွၤတဒိကနၣ်န့ၢ်ဘၣ်နကလုၢ်ဘၣ်. အဃိသတးဒီးဒီပုၢ်ဝဲၢ်, ပထံနီၤဖးတၢ်မ့ၢ်တၢ်တီသ့ၣ်တဖၣ်, ဖးကစၢ်ယွၤကလုၢ်ကထါ ဃုသ့ၣ်ညါလီၤတံၢ်လီၤဆဲး, ယမ့ၢ်ပှၤတဂၤလၢဃုသ့ၣ်ညါစ့ၢ်ကီးကစၢ်ယွၤကလုၢ်ကထါ ဘၣ်ဆၣ်ယတနၢ်ပၢၢ်တၢ်ခဲလၢာ်စ့ၢ်ကီးဘၣ်. ဖဲဒၣ်ယနၢ်ပၢၢ်လီၤ ယတဲသုစ့ၢ်ကီးလီၤ. ဧ့ၤဘြံၤခိၣ် 10 အဆၢဖိ 29 ဒီး 30 န့ၣ်, ပှၤလၢအယီၢ်တံၢ်ဖိခွါဒီးမၤတရီတပါဖိခွါန့ၣ် ဂ့ၤအဘၣ်တၢ်ဒဲးဘးနးန့ၢ်အန့ၣ်ဆံးဒိၣ်လဲၣ်. တၢ်စံၣ်ညီၣ်ဃၣ်အိၣ်ဒီးယၤလီၤ. ယကမၤကၣ်ယဲလီၤ. အဝဲန့ၣ် လံာ်စီဆှံတဆၢဘၣ်ဆၢအံၤတဲဘၣ်ပှၤ, ပှၤလၢအယီၢ်တံၢ်ဖိခွါဒီးမၤတရီတပါဖိခွါသ့ၣ်တဖၣ်န့ၣ် ဂ့ၤအဘၣ်တၢ်ဒဲးဘးနးန့ၢ်အန့ၣ်ဆံးဒိၣ်လဲၣ်. တၢ်စံၣ်ညီၣ်ဃၣ်န့ၣ် အိၣ်ဒီးယၤ ယကမၤကၣ်ယဲလီၤ. ကစၢ်ယ့ၣ်ၡူးခရံာ်ကမၤကၣ်ဝဲလီၤ. ကစၢ်ယ့ၣ်ၡူးခရံာ်တအဲၣ်အီၤဘၣ်. ကစၢ်ယ့ၣ်ၡူးခရံာ်ကမၤကၣ်ဝဲလီၤ. တၢ်စံၣ်ညီၣ်ဃၣ်အိၣ်လၢကစၢ်ယ့ၣ်ၡူးခရံာ်အစုပူၤလီၤ. ဒီပုၢ်ဝဲၢ်သ့ၣ်ဧၢ, အဃိသတးဒီး ကစၢ်ယ့ၣ်ၡူးခရံာ် တအဲၣ်ပှၤဟီၣ်ခိၣ်ဖိကိးဂၤဒဲးဘၣ်. ဘၣ်ဆၣ်ဒီးနမ့မ့ၢ်ပှၤလၢအပီၢ်ယၢ်လီၤက့ၤအသးန့ၣ် ကစၢ်ယ့ၣ်ၡူးခရံာ်အၢၣ်လီၤတူၢ်လိာ်နၤ, ကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤနၤလီၤ. နမ့ၢ်ပီၢ်ယၢ်လီၤက့ၤသးန့ၣ် ထါစံးထီၣ်ပတြၢၤ ခိၣ် 34 အဆၢဖိ 18, ယွၤအိၣ်ဘူးဒီးပှၤသူၣ်ကၢ်သးလီၤလီၤ. ပှၤလၢအပီၢ်ယၢ်လီၤက့ၤသးန့ၣ် အုၣ်က့ၤခီၣ်က့ၤဝဲလီၤ. နမ့မ့ၢ်ပှၤလၢအပီၢ်ယၢ်လီၤသးန့ၣ် ကစၢ်ယွၤအုၣ်က့ၤခီၣ်က့ၤနၤလီၤ. ဒီပုၢ်ဝဲၢ်သ့ၣ်ဧၢ, အဃိသတးဒီး ယိၤဟၣ်ခိၣ် 5 အဆၢဖိ 22, ပၢ်တစံၣ်ညီၣ်ဘၣ်တၢ်ဘၣ် ဖိခွါကစံၣ်ညီၣ်တၢ်လီၤ. ပသ့ၣ်ညါဘၣ်လၢမုၢ်နံၤခံကတၢၢ်န့ၣ် ကစၢ်ယွၤကပျဲလၢအဖိခွါကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢဒီးကစံၣ်ညီၣ်တၢ်လီၤ. ပှၤလၢမၤတၢ်တဘၣ်ပာ်သးသ့ၣ်တဖၣ်ဒီး ကစၢ်ယ့ၣ်ၡူးခရံာ်ကစံၣ်ညီၣ်ဝဲဒၣ်န့ၣ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, တၢ်လၢကစၢ်ယွၤန့ၣ်တအဲၣ်ပှၤဟီၣ်ခိၣ်ဖိကိးဂၤဒဲးဘၣ်. ပမ့ၢ်ဟးတဲပတမုၢ်တကိးသ့ၣ်တဖၣ်လၢ နအီၣ်ဟုၣ်တၢ်မ့ၢ်ဂ့ၤ, နတမျးတၢ်မ့ၢ်ဂ့ၤ, နမၤသံတၢ်မ့ၢ်ဂ့ၤ, ကစၢ်ယွၤအဲၣ်နၤလီၤန့ၣ် အဝဲန့ၣ် မုၣ်ကီၤလံၢ်ကနံၤဘၣ်ပှၤလီၤ. ပှၤတဂၤအံၤကိးလီၤသးလၢယွၤအခ့အပှၤဘၣ်ဆၣ် ဟးဟ့ၣ်တဆၣ်လီၤန့ၣ် ယဖိယလံၤအခံက့ၢ်မုၢ်, ဒီးယဖိယလံၤကဟးအီၣ်ဟုၣ်တၢ် ကဟးတမျး ကဟးမၤသံတၢ်အဂီၢ် အဝဲဟးဟ့ၣ်ဆူၣ်ထီၣ်ယဖိယလံၤအဂံၢ်အဘါစ့ၢ်ကီးလီၤမုၢ်. ဒီးပှၤလၢအဃုသ့ၣ်ညါကစၢ်ယွၤကလုၢ်ကထါတဂၤစ့ၢ်ကီး မ့ၢ်နၢ်ဟူဝဲလၢနဟးစံၣ်တဲၤတဲလီၤတၢ် နဟးဒုးသ့ၣ်ညါယွၤအပှၤဂီၢ်မုၢ်ဒ်န့ၣ်ဒီး ကနံၤဘၣ်စ့ၢ်ကီးနၤလီၤ. ပှၤအံၤဆှၢကမၣ်ယွၤအပှၤဂီၢ်မုၢ်လံမုၢ်. အဃိသတးဒီး ဒီပုၢ်ဝဲၢ်သ့ၣ်ဧၢ, ပထံနီၤဖးတၢ်မ့ၢ်တၢ်တီဆၢတီတီလိၤတက့ၢ်. ကစၢ်ယ့ၣ်ၡူးခရံာ်တဃ့ဘါထုကဖၣ်န့ၢ်တၢ်လၢပှၤအၢပှၤသီအဂီၢ်နီတဘျီဘၣ်. ကစၢ်ယ့ၣ်ၡူးခရံာ်ဖဲအိၣ်လၢသ့ၣ်ဖျၢၣ်ထူၣ်စုညါလိၤအဆၢကတီၢ်စံးဝဲဒၣ်, ပၢ်ဧၢ, မ့ၢ်အမၤဝဲဒ်လဲၣ်တသ့ၣ်ညါဘၣ်. ပျၢ်တၢ်ကမၣ်တက့ၢ်, ပျၢ်တၢ်ကမၣ်တက့ၢ်. သရၣ်တနီၤနီၤ ဆိကမိၣ်ဝဲလၢကစၢ်ယ့ၣ်ၡူးခရံာ်အိၣ်လၢသ့ၣ်ဖျၢၣ်ထူၣ်စုညါလိၤလံ, ဃ့ပျၢ်န့ၢ်ဒံး ပှၤအၢပှၤသီပှၤတၢ်ဒဲးဘးဖိလၢအပျၢ်ထီသ့ၣ်တဖၣ်တၢ်ကမၣ်ဒံးမုၢ်. ပတဘၣ်ဆိကမိၣ်လီၤသးလၢကစၢ်ယ့ၣ်ၡူးခရံာ် ဃ့ပျၢ်န့ၢ်ပတၢ်ကမၣ်ဘၣ်. ကစၢ်ယ့ၣ်ၡူးခရံာ်စံးဝဲဒၣ်လၢသ့ၣ်ဖျၢၣ်ထူၣ်စုညါလိၤ, ပၢ်ဧၢ, မ့ၢ်အမၤဝဲဒ်လဲၣ်တသ့ၣ်ညါဘၣ်. ပျၢ်တၢ်ကမၣ်တက့ၢ်န့ၣ် ကစၢ်ယ့ၣ်ၡူးခရံာ် ဃ့ပျၢ်န့ၢ်တၢ်ဘျၣ်ခံဂၤလၢအပျၢ်ထီအသးလၢကစၢ်ယ့ၣ်ၡူးခရံာ်လၢသ့ၣ်ဖျၢၣ်ထူၣ်စုညါလိၤ လၢအပီၢ်ယၢ်လီၤက့ၤအသးတဂၤန့ၣ်အဂီၢ်လီၤ. တမ့ၢ်လၢခံဂၤလၢာ်အဂီၢ်ဘၣ်, ထဲအပီၢ်ယၢ်လီၤက့ၤသးတဂၤန့ၣ်အဂီၢ်လီၤ. ဒီးကစၢ်ယ့ၣ်ၡူးခရံာ်စံးဘၣ်အီၤဒ်လဲၣ်, ခဲမုၢ်ဆါန့ၣ် အိၣ်လၢယၤလၢပၤရဒံစိၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤပှၤလၢအပီၢ်ယၢ်လီၤအသး, ပှၤလၢတပီၢ်ယၢ်လီၤအသးဘၣ်န့ၣ် ကစၢ်ယ့ၣ်ၡူးခရံာ်တဃ့ပျၢ်န့ၢ်ဝဲဒၣ်အတၢ်ကမၣ်နီတဘျီဘၣ်. ဒီပုၢ်ဝဲၢ်သ့ၣ်ဧၢ, ပကဘၣ်သ့ၣ်ညါ, ပှၤလၢအပျၢ်ထီကစၢ်ယ့ၣ်ၡူးခရံာ်, မၤအၢမၤသီကစၢ်ယ့ၣ်ၡူးခရံာ်, ထိၣ်ပှဲၤထိၣ်ထွံကစၢ်ယ့ၣ်ၡူးခရံာ်, တီကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အဲၣ်ဒိးအီၣ်တၢ်ဟ့ၣ်လီၤဝဲဒၣ်လၢတၢ်ခၣ်, ကစၢ်ယ့ၣ်ၡူးခရံာ်အဲၣ်ဒိးအီထံဟ့ၣ်လီၤဝဲတၢ်ဆံၣ်ထံသ့ၣ်တဖၣ်အဂီၢ်န့ၣ် ကစၢ်ယ့ၣ်ၡူးခရံာ်ဃ့ဘါထုကဖၣ်န့ၣ်လၢအဂီၢ်ဒ်လဲၣ်. ယကဖးန့ၢ်သုလၢလံာ်စီဆှံ ယဲၢ်ဆၢ, ဒီးယရိးဘံၣ်မဲာ်ယဲတဘၣ်ဘၣ်လံာ်စီဆှံတဆၢ, ဖျါဖဲ ထါစံးထီၣ်ပတြၢၤခိၣ် 69 အဆၢဖိ 20 တုၤလၢ 25 ဒီပုၢ်ဝဲၢ်သ့ၣ်ဧၢ, ယၤအံၤယတအိၣ်ဘၣ်ကၠိဘၣ် ဒီပုၢ်ဝဲၢ်သ့ၣ်, ယတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ယဖးလံာ်စီဆှံ, ယဖးလံာ်ပှၤကညီမးတဘျ့ဘၣ်, ဘၣ်ဆၣ်ဝံသးစူၤယၤ ယကဖးပျးသု တၢ်ဒုၣ်ဒွဲၣ်ဒုးသူၣ်ကၢ်သးလီၤယၤ, ဒီးယသးဆါလီၤ. ဒီးယကွၢ်လၢ်ပှၤလၢအကသးကညီၤတၢ်, ဒီးတအိၣ်ဘၣ်, ဒီးလၢပှၤမၤမုာ်တၢ်အကျဲ, ဒီးယတထံၣ်န့ၢ်ဘၣ်လီၤ. ဒီးပှၤဟ့ၣ်လီၤယၤလၢတၢ်ခၣ်လၢယကအီၣ်တၢ်အဂီၢ်, ဒီးတုၤတၢ်သွံၣ်သၣ်လၢထံဒီး ဒုးအီယၤလၢတၢ်ဆံၣ်ထံလီၤ. မ်အစီၢ်နီၤခိၣ် ကဲထီၣ်ထုတဆိလၢအမဲာ်ညါတက့ၢ်. ဒီးတၢ်လၢအမၤမုာ်ထီၣ်က့ၤအလီၢ်န့ၣ်, မ်အကဲထီၣ်တၢ်ပျံၤသကွီၤန့ၣ်တက့ၢ်. မ်အမဲာ်ခံးလီၤလၢ အသုတထံၣ်လၢၤတၢ်တဂ့ၤ, ဒီးဒုးကနိးအယီၢ်ဒ့တထံၣ်ဃီတက့ၢ်. ဒုးလီၤနသးဒိၣ်လၢအလိၤတက့ၢ်. မ်နသးဒိၣ်ကဲထီၣ်ချုးန့ၢ်အီၤတက့ၢ်. မ်အအိၣ်အဆိးအလီၢ်အိၣ်သယုၢ်တက့ၢ်. မ်ပှၤသုတအိၣ်တဆိးလၢအဒဲတဖၣ်အပူၤနီတဂၤတဂ့ၤ. အဝဲကစၢ်ယ့ၣ်ၡူးခရံာ်ဃ့ဘါထုကဖၣ်န့ၢ်တၢ်လၢ ပှၤလၢအပျၢ်ထီအီၤသ့ၣ်တဖၣ်အဂီၢ်, မ်နဒုးကနိးအယီၢ်ဒ့, မ်အမဲာ်ချံသုတထံၣ်တၢ်လၢၤတဂ့ၤ. ကစၢ်ယ့ၣ်ၡူးခရံာ်တဲဝဲဒၣ် မ်အတၢ်အိၣ်အလီၢ်သ့ၣ် မ်ကအိၣ်သယုၢ်ဒၣ်ဝဲတက့ၢ်. အဝဲန့ၣ်ကစၢ်ယ့ၣ်ၡူးခရံာ်ဃ့ဘါထုကဖၣ်န့ၢ်တၢ်လၢပှၤလၢမၤအၢမၤနးအီၤသ့ၣ်တဖၣ်အဂီၢ်န့ၣ်လီၤ. ဒီပုၢ်ဝဲၢ်အဃိန့ၣ် တၢ်လၢကစၢ်ယွၤကလုၢ်ကထါအံၤ မ့ၢ်တၢ်လၢအရ့ဒိၣ်မး, ပကဘၣ်ဖးဒီးပကဘၣ်ကတိၤဒ်ကစၢ်ယွၤကလုၢ်ကထါတၢ်ကွဲးသးအသိးန့ၣ်လီၤ. ခံတံၤမသ့း ခိၣ် 3 ဆၢဖိ 16 ကယဲၢ်တၢ်ကွဲးအသးန့ၣ် ဘၣ်တၢ်ကွဲးသးလၢယွၤသးစီဆှံလီၤ. ဒီပုၢ်ဝဲၢ်သ့ၣ် ဘၣ်တၢ်ကွဲးသးလၢယွၤသးစီဆှံလီၤ. မၤကူးခိၣ် 3 ဆၢဖိ 29 န့ၣ် စံးဝဲဒၣ်ဒ်လဲၣ်, မ့မ့ၢ်ဖဲဒၣ်ပှၤကတိၤအၢဘၣ်သးစီဆှံတဂၤဂၤန့ၣ် တၢ်တပျၢ်ဘၣ်အတၢ်ဒဲးဘးနီတခီဘၣ်. မ့ၢ်အဂ့ၤဘၣ်တၢ်ဒဲးဘးအထူအယိာ်လီၤ. ပမ့ၢ်ကတိၤကမၣ်ဘၣ်သးစီဆှံန့ၣ် ပဂ့ၤဘၣ်တၢ်ဒဲးဘးအထူအယိာ်လီၤ. ဒီပုၢ်ဝဲၢ် မ့ၢ်တၢ်လၢအလီၤပျံၤဒိၣ်မးန့ၣ်လီၤ. အဃိသတးဒီး ဒီပုၢ်ဝဲၢ်ဧၢ, ယဟ့ၣ်ဂံၢ်ဟ့ၣ်ဘါသု လံာ်စီဆှံလၢသုဖးအီၤဒီး မ်ကမ့ၢ်သုသးနီၢ်ကစၢ်ဒၣ်ဝဲဆၢတဲာ်န့ၢ်သုန့ၣ်တက့ၢ်. သုတဘၣ်နာ်အီၤတံာ်တာ် သရၣ်သမါသ့ၣ်သိၣ်လိပှၤန့ၣ်တဂ့ၤ. တၢ်လၢသရၣ်သမါန့ၣ် ပကဘၣ်ပာ်ဒ်နီၣ်ထိးဘိတဘိဖဲပကထိးအဂီၢ်လီၤ. ကွၢ်ထိးမ့ၢ်သ့လၢထိး, ထိးမ့ၢ်တသ့ဘၣ်ဒီး ပတဘၣ်ထိးဘၣ်လီၤ. အဃိသတးဒီး လၢတဟါညါအံၤ ယကကတိၤယဲ ကစၢ်ယွၤကလုၢ်ကထါပှဲၤဂ့ၤလီၤ. တၢ်ကတိၤလၢခံ မ်ခရံာ်အိၣ်ဖျဲၣ်ကဟဲစိာ်န့ၢ် ပှၤဒိကနၣ်တၢ်ဖိ လၢတၢ်သူၣ်ဖှံသးညီဒီးတၢ်သူၣ်ခုသးခု တၢ်သူၣ်မံသးမုာ် ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.